ပှၤတနီၤနီၤတဲဝဲဒၣ် ယတဲဒၣ်န့ၣ် သးကနၣ်တမုာ်ဘၣ်ဒီး သးကနၣ်တဝၢ်နၢ်ဘၣ်တဝဲ, ဒီးတနီၤနီၤတဲဝဲလၢယတဲကၤသါ ဒီးမ့ၢ်ယတဲမးမးလီၤ မ့ၢ်ယတဲမတၤမတၤ ယတသ့ၣ်ညါသုဘၣ် သုအိၣ်ဖဲလဲၣ် သုမၤလဲၣ် သုအီၣ်ကလဲၣ် ယတကျၢၤဘၣ်. ဒီးယတဲတၢ်ဒုးကနၣ်တမုာ်ဘၣ်မ့ၢ် တၢ်ပှၤကညီအိၣ်လၢဟီၣ်ခိၣ်ချၢလၢအကဘီလၢအကကွဲၢ်လၢ နတၢ်ဒုးဒီဒူၣ်ဒီထၢ နလဲၤတဲလၢပှၤကညီကနၣ်မုာ်ကဝဲဒီး နတဲဘၣ်မ့ၢ်ဧါ. နတဲတၢ်ဒုးပှၤတဂၤဒုးကနၣ်မုာ် လၢနဂၤကနၣ်တမုာ်ဘၣ်. နမ့ၢ်တဲလၢနဂၤကနၣ်မုာ် လၢနဂၤကနၣ်တမုာ် နမ့ၢ်တဲလၢတၢ်တဂၤကနၣ်မုာ် လၢနတဂၤကနၣ်ဝဲတမုာ်. အဃိန့ၣ် ကီဒိၣ်မးလၢနကတဲတၢ်လၢပှၤကိးဂၤဒဲးကနၣ်ဝဲ မုာ်အဂီၢ်န့ၣ် တဲဘၣ်ဘၣ်ယဲ ပှၤကညီအဂၤတဲဘၣ်ဒီးယဲဒုးယတဲတဘၣ်ဘၣ်နီၤ. ဒီးယတဲလီၤ ကနၣ်မ့ၢ်မုာ်ဒီးကနၣ် ကနၣ်မ့ၢ်မုာ်ဘၣ်ဒီးတလိၣ်ကနၣ်ဘၣ် မ့ၢ်ဧါ. ဒ်သိးလၢယတဲတၢ်အသိး ပှၤကညီတနီၤနီၤကနၣ်ဝဲတမုာ်ဘၣ်အသိးန့ၣ် ပှၤကညီလၢအဂၤနာ်က့ အတဲတၢ်နာ်က့န့ၣ် ယကနၣ်တမုာ်ဘၣ်အိၣ်က့ၤ နာ်က့ယတတဲနီတမံၤယဲ. တၢ်ဘၣ်မနုၤလဲၣ် ပှၤကညီတဂၤဂၤဒၣ် အဝဲနကတဲတၢ်လၢပှၤဟီၣ်ခိၣ်ဒီတဘ့ၣ်ကနၣ်ဝဲမုာ် uniform ပြၣ်တၢ် အိၣ်ဘၣ်နီၤ. မ့ၢ်ကဲထီၣ်သးသ့ယဲ ယဆိကမိၣ်သးကဲထီၣ်သးသ့ဘၣ်နီၤ. အဃိသတးန့ၣ်ဒီး ကနၣ်မ့ၢ်မုာ်ဒီးကနၣ် ကနၣ်မ့ၢ်မုာ်ဘၣ်ကျါဒီး ဒွံတလၢဝဲဆူၣ်ဘၣ်န့ၣ် တမ့ၢ်တၢ်မ့ၢ်ဆူၣ်မးနီၤ. ဘၣ်တဲလၢဟဲကနၣ် ဟဲကနၣ်တမ့ၢ်ဒၣ် ပှၤကညီဒၣ် တဲတၢ်သ့ဂၤမံၤဂၤမံၤလီၤ. ပှၤကညီတနီၤနီၤသးဝံၣ်တၢ်သ့ဒီး ဟဲသးဝံၣ်တၢ်ယဲဒၣ် ယသးဝံၣ်တၢ်တသ့ဘၣ် ယမိၣ်သးသးဝံၣ်တၢ်လဲၤလူ သးဝံၣ်တၢ်တဘၣ်ဘၣ်အဃိန့ၣ် အိၣ်လၢတဲတၢ်တခါဒီးတဲ တဲတဲလီၤဒီးယံာ်ယံာ်လီၤဒီး အိၣ်ဒၣ်ကမၣ်အိၣ်က့ၤ နာ်က့ဒီးဝံသးစူၤလီၤ. နာ်က့ယဲ content န့ၣ် အါတက့ၢ်န့ၣ် ယတဲလၢပှၤတနီၤနီၤမးနီၤ ယတတဲပှၤကိးဂၤဒဲးဘၣ် ပှၤတနီၤနီၤ.